တၢ်တနံၤညါပဟဲမၤတၢ်လဲၣ်. တၢ်နံၤညါအံၤန့ၣ် ဒီးယဒူဖိထၢဖိနီၤ, ဆိကမိၣ်လၢကဟဲဂဲၤလိာ်ကွဲဒီးက့ၤမး, စခဲန့ၣ် ပက့ၤအိၣ်ဒီးဒူၣ်လီၤ, ဒီးက့ၤအိၣ်ဆူးဖှံသးညီဒီးဒူၣ်ဖိထၢဖိနီၤ. โอเค မ့ၢ် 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 โอเค วันนี้เรามาทำอะไรคะ วันนี้เราจะมาเล่นเกมเลือกของขวัญนะคะ แล้วเราก็มีเบอร์ด้วยนะคะ ถ้าใครจับได้เบอร์ไหนก็ เบอร์ 1 ก็เลือกคนแรก มันเป็นการแบบเลือกมากกว่านะคะ โอเค โอเค what we are going to do today? Hi guys, today we have a little bit the family present game, family present gift for challenge together. Okay, so we are ready now. Here is our present here. It's a gift. So let's start. Okay, ပကဟဲကၠါထီၣ် ဂဲၤခဲခဲနီၤ. นี่ ဖီလံ အနုဖီလံ ไม่ อย่าเพิ่งแกะสิ เก็บไว้ก่อน ဖီတဂၤတဘိ န့ၣ် ဖီဂၤ ဖီဂၤဖး တဖံ တဖံ ဖိသၣ်န့ၣ်ကဲဘၣ် ခီခီတကျဲ နီၢ်ခီ ဖီဂၤဘ့ၣ်ဂၤဘ့ၣ် နတဘ့ၣ် ယၤ နီၢ်ဒံးမး อยากเปลี่ยนเหรอ อยากเปลี่ยนอะไร เปลี่ยนเบอร์เหรอ โอเค เปลี่ยน เปลี่ยนกับพ่อเลย หมายเลข 14 မ့ၢ်ဖါတံၢ်ဒါဖီ တဂၤန့ၣ်နီၣ်ဂံၢ်တၢလီၤ တဂၤန့ၣ်နီၣ်ဂံၢ်တၢလီၤ အီထီၣ်နတၢ်နီၤ တမ့ၢ်ယၤဝဲ နၤနုနု โอเค နုအဲၣ် ชิ้นไหน ကဲဆံကဲ ကဲကဲ နစံၣ်ညါတမန့ၢ်သးတၢ်ခဲအံၤ နစံၣ်ညါတမန့ၢ်သးတၢ်ခဲအံၤဧါ เพราะว่าเก็บผ้าพันคอ မ့ၢ်တဟီของขวัญนะแม่เนาะ ဖးစဲးဝဲ ဖးစဲးဝဲ โอเค เปิด တၢ်ခဲအံၤဖါတံၢ်ဒါဃ့ဝဲ โอเค เปิดสิ ထု สวยมาก ထု ว้าว สวย สวย โอ้ เล่นนี่แน่ อยากได้มันก่อน ถ้าใครอยากได้ของนูเอลนะคะ ก็สามารถที่จะขโมยได้นะ တၢ်တမန့ၢ်သးလဲၣ် ပှၤขโมยစ့နီၤ အံၤန့ၣ် หมายเลข 2 หมายเลข 2 ယၤ อ๋อ นะ ယၤ တၢ်หมายเลข 2 จะเลือกเอง จะเลือกเองหรือว่าจะขโมย ชี้นะคะ ชี้นะคะ เขาไม่ให้ เขาไม่ให้จับเหรอ ใช่ ชี้ว่าจะเอาชิ้นไหน ชิ้นนี้ นี้เหรอ อือฮะ โอเค အီထီၣ် အီထီၣ် နအီၣ်ယၤမး နတအီၣ်လၢဒၣ်ဝဲ လူတၢ်ခိခိလူ လၢခီ the cream န့ၣ် หมายเลข 3 หมายเลข 3 နီၣ်ဂံၢ်သၢ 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 နသးလၢကဘဲန့ၣ် နသးขโมย နသးအီၣ်ဂုာ်တၢ်လီၤ လဲၤလၢဒီးဘဲနၤခီ တူလီၤဘၣ် ထၢဖီၣ်ဘၣ် ကဲဆှုးဒ့ပ့ၤဘၣ် တူလီၤ န့ၣ်ကဲ ကဲ တဂၤလဲၣ် အိ လၢ ဘၣ်န့ၣ်အတီ ခီဖျိတဘိ တဂၤစးခးမွဲလီၤ တဂၤလီၤဘၣ် ခီဖျိ တၢ်ကဲ တအီၣ်ဂုာ်လၢသးတၢ်နီတဂၤဘၣ်လီၤ သးမိၢ်မၤနၤဝဲသး စံ တီၢ်ဂုာ်ယၤ တအီၣ်ဂုာ်တၢ် လဲၤခးလီၤ ကဲ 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 အီထီၣ် တဲလၢကဲစံၣ်ကၠိဖိမ့ၢ်ဒုး တဲလီၤ အိ တဖံအီၣ်ဂုာ် အီၣ်ဂုာ်တၢ် ဖံနသးလီၤ ဖံဖံတဲတမိၢ်ပၢၢ်ဒီးဝဲတသးလီၤ ใส่ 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 ใส่สิ တ့လီၤ တ့လီၤ တ့လီၤလၢဖးကမၣ် ဖးဖၣ်ခီ โอเค နဃုလၢလါစီန့ၣ် ဟဲခီယီၤ. တူတခါဒါတၢ်ဘၣ်ဖီအီၤဖံ, စူၣ်တခါဒါ, သးမၤကွၢ်ဖျဲခါလီၤ. တူဝဲကျဲ, ကဲ ကဲ ဖံ, အိးထီၣ်, အိးခရၣ်, တူဆူဆူ, หนูเอลไม่ต้องพูด หนูเอลรู้หมดอะ โอ้ สเปิร์มเขา สเปิร์ม အဘူနၤ, တၢ်န့ၣ်တၢ်ကိးဖျီ, အကစၢ်အိၣ်က့ၤဒ်, န့ၣ်စပၢၤ, ဃုဧါ, နနီၣ်ဂံၢ်ဃုဧါ, နနီၣ်ဂံၢ်ဃု, ကမၤလၢဘိၣ်ဒိၣ်တပှဲၤ, နတစးလီၤဘၣ်ညီတၢ်နီတဂၤ, တစးလီၤဘၣ်ညီတၢ်ဘၣ်, စးကံတၢ်ဝဲ, OK, OK တၢ်ဝဲထွံၣ်အီၤ, ခံအီၤ, ကဲ, ကဲ, သူခါ, အတၢ်န့ၣ်တလဲၣ်ဝဲ, ခီခံ, ဒီးဆူဒီး, ကတပူၤလီၤ, ဘၣ်ကါ, ဘၣ်ဝဲကတပူၤဒီး, တစးလီၤနီတဂၤဂၤ, တစးလီၤနီတဂၤ ဘူးလီၤ, ဘူးလီၤဂ့ၤတမးန့ၣ် တၢ်ဂၢၢ်ဘၣ်မဲာ်, ဘၣ်ခမွဲဧါ, ခမွဲစ့ၢ်အီၤ, တၢ်ခမွဲဧါ, ခမွဲစ့ၢ်အီၤ တမ့ၢ်စးလီၤ, ခမွဲ, ခမွဲ, အတၢ်ခမွဲ, တၢ်ခမွဲ, အတတူၢ်နာ်က့ခီခမွဲဒၣ်, ခမွဲန့ၣ်ပ့ၢ်န့ၣ်, မၤကဒါလီၤန့ၣ်, ဘၣ်န့ၣ်ဘၣ်, တဘၣ်ခီစၢၤ, မၤ, လၢကလဲၣ်, ကံထီၣ်, ကဲ ကဲ, စပၢၤ, စးလီၤဘၣ်န့ၣ်, စးလီၤစပၢၤဘၣ်န့ၣ်, န့ၣ်စပၢၤ, လဲၤဖီလၢဆံၣ်ပူၤ, ပဲကျါတံၢ်, ပဒူၣ်ဖိထၢဖိန့ၣ် တက့ၤဒံး, တဂၤခံဂၤသၢဂၤဒံးနီၤ, ဒုဂၤဒံးနီၤ, ကဲ, လါလါလါ ကန့ၢ်ဒၣ်လဲာ်, အိၣ်တၢ်လီၤ, ပဲပီတၢ်မဲာ် နအိၣ်လၢဟီၣ်န့ၣ်န့ၣ်, တၢ်မဲာ်, ပဲပီ, ကၢ်, ကၢ်, OK. ကၢ်, ကဲ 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 ကဲ, အိၣ်, တဒီတပာ်ဘၣ်, အိၣ်, ခီဖံ, ห้องน้ำ, အနုခါပှၤတနါ, လါဂ့ၤဂ့ၤ, နလဲၤ, ခီဖံ ห้องน้ำ ไง, နလဲၤဘၣ်, အံၤခံဂၤစးလဲၤဝဲနီၤန့ၣ် နလဲၤ, ပဲပီဒ်စးလီၤ, ပဲပီ, ဘၣ်, နီၢ်ဘၣ်, စးလၢ, နီၢ်နလဲၤ, လဲၤကလါစး, 10, လူ, ကဲအီၤနဲၣ်နဲၣ်လၢယၤ ထီၣ်မနၤက, chocolate ကဲ, ကဲအီၤနၤ, OK, ကဲနၤအံၤ, တီတီလၢ, တီစူၤလၢအံၤ, ခမွဲဂၤဂၤ, စးကီၢ်ဃုနီၤဂၤဂၤ, ဃုဘ့ၣ်, န့ၣ်ဃုဘ့ၣ်, ဃုဘ့ၣ်ထါ, ခမွဲန့ၣ်, အဂၤခမွဲဝဲ, ဂၤစးလီၤကဲအီၤဒီးခမွဲဝဲ, ဘၣ်မဲာ်, အန့ၣ်နဘၣ်ဖီၣ်လီၤလၢစီၤ, ဒိးခးဖှံညါလီၤ, တၢ်လီၤန့ၣ်, ဘၣ်မဲာ်, အလဲၣ်, ခီဖျိ, ခီဖျိလၢခိခိၣ်, အိၣ်, အန့ၣ်ဂၤစးလီၤဆူန့ၣ် ခမွဲကဝဲဂၤဆူနီၤ, န့ၣ်ဘၣ်က့ၤလ့ဂၤတၢ်, နနဘၣ်လဲၤဃံက့ၤလၢစီၤ, က့ၤလၢစီၤ, တမ့ၢ်, တမ့ၢ်, အခါဃိကဲအီၤ, အီထီၣ် အီထီၣ်, အီထီၣ် အီထီၣ်. ขวดน้ำเหรอ ไม่รู้ อันนี้รู้ทุกอย่างคนเนี้ย ขวดน้ำ ไม่ใช่ขวดน้ำ ใช่ โอ้ ครีมกับช้อน โอ้ Not the cream. မ့ၢ်ဂ့ၤဒီးတ့ၢ်ထီၣ်ဝဲလီၤ พร้อมออกเดินทาง หนักนะ လဲၤလီၤကီၢ်လီၤပူၤန့ၣ် အီထီၣ် အီထီၣ်, ယၤဖိ, ผ้าห่ม อ๋อ กางเกงเหรอ ฉันว่าอย่า กางเกง กางเกง ထံတၢ်ကလၢၤလီၤမ့ၢ် ထံတၢ်ကလၢၤလီၤနီၤ, မုၢ်ခါဂ့ၤနီၤ, ผ้าพันคอ ဒ်မံ ဒ်မံ စနကရၣ်နီၤ, ဒ်မံဒီးခီဖျိ ဒီးခဲခဲန့ၣ် ပကက့ၤစ့ၢ်ကီးဝံၤလံနီၤ ဒီပုၢ်ဝဲၢ် ဒီးပကဘၣ်စ့ၢ်ကီးယွၤလၢဒူၣ်ဖိထၢဖိနီၤ စံးဘျုးယွၤလၢပန့ၢ်က့ၤအိၣ်ဖှိၣ်ရိဖှိၣ်လၢမုၢ်တနံၤညါဒီးဂဲၤလိာ်ကံလိာ်ကွဲနီၤ တၢ်ဘျုး နံၤထီၣ်သီလၢနဂီၢ် မ်ယွၤဆိၣ်ဂ့ၤ, bye bye.